ယဘၣ်သး အုၣ်သး ယဘၣ်သးအုၣ်သးတစဲးဖိ မ့ၢ်ဝဲဒၣ်တနံၤညါအံၤနီၤ, ဖဲမုၢ်ဟါလီၤ 8 နၣ်ရံၣ် 9 နၣ်ရံၣ်ဆၢကတီၢ်န့ၣ်နီၤ, အဝဲဒၣ် တၢ်လၢယဃ့တၢ်လၢကစၢ်ယွၤအအိၣ်တခါဝဲဒၣ် ကစၢ်ယွၤဟဲ ဒ်သိး အဆှၢလီၤ ကိၤလၤဝါတဂၤ အဝဲဟဲဟ့ၣ်အတၢ်မၤစၢၤမ့ၢ်နီၤ, လၢမုၢ်နၤတၢ်ခံးမံတန့ၢ်အီၣ်တန့ၢ်နီၤ, မုၢ်နၤတၢ်ခံးလံနီၤ အဝဲဟဲနီၤ. လၢတၢ်န့ၣ်အဃိန့ၣ် အဝဲဘၣ်မတၤဒ်လဲၣ်, ယမိၣ်သးစံးဝဲဒၣ်အဝဲကစၢ်ယွၤအဝဲဒိကနၣ်ယတၢ်ထုကဖၣ်မ့ၢ်နီၤ, လါကလၢလီၤနီၤ, လါကလၢလီၤ ခီပညီ ပဘၣ်ဟ့ၣ်တၢ်ဘူးလဲအိၣ်မ့ၢ်နီၤ, ယမါဒီး တမၤတၢ်မၤဘၣ်, ယဲဒၣ်တမၤတၢ်မၤဘၣ်နီၤ, မ့ၢ်လၢပတဲလၢပမၤကစၢ်ယွၤတၢ်မၤမ့ၢ်နီၤ, လၢတၢ်န့ၣ်အဃိန့ၣ်ဒီး ယမါဒီး ခီပညီကဘၣ်ဆဲးတသံၣ်အဃိန့ၣ်ဒီး တၢ်အၢတၢ်သီဒီး အတဘၣ်တ့သးတ့နုာ်ဝဲဒၣ်လၢအပူၤဘၣ်မ့ၢ်နီၤ, အဝဲတဆဲးဝဲဘၣ်အဃိန့ၣ်ဒီး ဘၣ်တၢ်နီၢ်ဟးထီၣ်လၢတၢ်မၤလီၢ်မ့ၢ်နီၤ. လၢတၢ်န့ၣ်အဃိန့ၣ် ယဲဒၣ်စ့ၢ်ကီး ယအၢၣ်လီၤသးဒီးကစၢ်ယွၤလၢယမၤကစၢ်ယွၤတၢ် ဘျီယဆိကမိၣ် လၢဟီၣ်ခိၣ်တၢ်မၤ ယဘၣ်သးမၤဘၣ်ဆၣ်သနာ်က့ ယမၤကဲမ့ၢ်နီၤ, ယအိၣ်ယဂံၢ်ဘါပှဲၤပှဲၤ ဘၣ်ဆၣ်သနာ်က့ ကစၢ်ယွၤဒီးအဝဲဒၣ် ဘၣ်သးဝဲဒၣ်ထံၣ်ဝဲဒၣ်ယတၢ်နာ်အိၣ်ဆံးအါလဲၣ်မ့ၢ်နီၤ, အဝဲဒၣ်ဒီး တမံၤတမံၤဂ့ၤဘျီ ယနာ်လၢကစၢ်ယွၤအဃိန့ၣ်နီၤ, လါကလၢလီၤမ့ၢ်နီၤ, ယကဘၣ်ဟ့ၣ်တၢ်ဘူးတၢ်လဲနီၤ, မၤတဘၣ်အိၣ်ပမၤကစၢ်ယွၤတၢ် ပဘၣ်ဃ့လၢကစၢ်ယွၤန့ၣ် မ့ၢ်ဧါ, ဃ့လၢကစၢ်ယွၤဘျီဒီး ဖဲ မုၢ်ဟါလီၤ ဖဲ 8 နၣ်ရံၣ် 9 နၣ်ရံၣ်ဆၢကတီၢ်န့ၣ် အဝဲဒၣ် ကိၤလၤဝါမုၣ်တဂၤ အဝဲ အဟဲလၢယဖိခွါအိၣ်မ့ၢ်နီၤ, ဟဲတဲဒၣ်ဒီးယဖိခွါ တိတဲတိတဲတဲ ယနၢ်ဟူအိၣ်ဖဲ ဟဲတဲဒၣ်ဖဲ တၢ်နုာ်လီၤလၢဟံၣ်ပူၤ အိၣ်တဲဒၣ်ဖဲ ပှၤပာ်ခီၣ်ဖံးလီၢ်အံၤမ့ၢ်, ဟဲတဲဒၣ်ဒီးယဖိခွါဘျီဒီး အဝဲဒၣ် တဲဝဲဒၣ် နဘၣ်ဟ့ၣ်တၢ်ဘူးတၢ်လဲဆံးအါလဲၣ်ဆံးအါလဲၣ်မ့ၢ်နီၤ, အဝဲဟဲတဲဒီးယဖိခွါ, ယဖိခွါတဲပၠးအီၤန့ၣ်နီၤ, ယဖိခွါတဲပၠးအီၤဘျီဒီး ထဲန့ၣ်ထဲန့ၣ်ထဲန့ၣ် ယမိၢ်တမၤတၢ်ဘၣ် ယပၢ်တမၤတၢ်ဘၣ် မ်မၤကစၢ်ယွၤတၢ်မ့ၢ်နီၤ, အဝဲတဲဒၣ်မ့ၢ် တၢ်ဘၣ်သးမၤစၢၤ ဝဲဒၣ်ဟံၣ်လဲဃီလဲယဲန့ၣ်မ့ၢ်နီၤ, တုၤလၢခံအဝဲ အဝဲက့ၤဘျီဒီး အဝဲတဲဝံၤဘျီဒီး အဝဲက့ၤလီၤ ဟ့ၣ်ဒုးယဖိခွါတဆဲးတဘ့ၣ်ကွဲးလီၤဝဲနီၤ, အတဲဒၣ်ယဖိခွါဝံၤဘျီဒီး အဝဲက့ၤဘျီဒီး ယလဲၤထီၣ်တရီးယဖိခွါခိၣ်မ့ၢ် ဖဲတၢ်ခိၣ်ထီးအံၤ ယလဲၤကွၢ်ဒီး ယထံၣ်ယဖိခွါဖီၣ်လံာ်ဒၢတဘ့ၣ်န့ၣ် အဃ့ဘါထုကဖၣ်နီၤ, ဃ့ဘါထုကဖၣ် ယကနၢ်ဟူအီၤ စံးဘျုးကစၢ်ယွၤလၢကစၢ်ယွၤမၤစၢၤ ယပၢ် ယမိၢ်ပၢ်ဟံၣ်လဲဃီလဲမ့ၢ်နီၤ, လၢတၢ်ယလဲၤကွၢ်ဒီး ယသးမုာ် ယထံၣ်ယဖိခွါဒီး အဝဲ မ့မ့ၢ်ပှၤသးစၢ်တဂၤ ဘၣ်ဆၣ်သနာ်က့နီၤ အဝဲ အရ့ဒၣ်တမုၢ်တကိးနီၤ ပှၤလၢ အိၣ်ဒီးပှၤခိၣ်ပှၤနၢ် ပှၤလၢပှၤသ့ၣ်ညါတၢ်အိၣ်မး ပှၤတၢ်ပှၤသူၣ်ဆးသးဆးမ့ၢ်နီၤ, ဝံၤဘျီဒီး တုၤဒၣ်တၢ်ယထံၣ်ဘၣ်ကိၤလၤဝါတဂၤန့ၣ် ဘၣ်မတၤဒုး မုၢ်နၤတၢ်ခံးလုဒီး ဟဲမၤမတၤလဲၣ်နီၤ ဟဲ ဘၣ်မတၤယနီၣ်ထီၣ်က့ၤလၢယဃ့ တၢ်လၢကစၢ်ယွၤနီၤ ပ လါလၢာ်လံဒီး ပကဘၣ်ဟ့ၣ် အဝဲဒၣ်တၢ်ဘူးတၢ်လဲဒီး ကစၢ်ယွၤသ့ၣ်ညါမ့ၢ်နီၤ, လၢတၢ်မ့ၢ်လၢယတၢ်ဃ့ ဃ့တၢ်လၢကစၢ်ယွၤန့ၣ်ဒီးနီၤ ယဆိကမိၣ် ကစၢ်ယွၤမၤလၢပှဲၤဒၣ်က့ၤယတၢ်ဃ့ဘါထုကဖၣ်မ့ၢ်နီၤ, လၢတၢ်န့ၣ်အဃိန့ၣ် ယမ့ၢ်တစံးဘျုးကစၢ်ယွၤဘၣ် ယအိၣ်တသ့ဘၣ်မ့ၢ်နီၤ, အခီပညီ ယမ့ၢ်တစံးဘျုးကစၢ်ယွၤဘၣ်ဒီး ယမ့ၢ်ပှၤတဂၤလၢ တသ့ၣ်ညါတၢ်ဘျုးတၢ်ဖှိၣ်ဘၣ်မ့ၢ် ယဘၣ်သးတဲန့ၣ်, လၢတၢ်ဒီးပှၤဘၣ်တၢ်ဆါအၢအဂၤ 10 န့ၣ် ကစၢ်ခရံာ်တဲအီၤ လဲၤဒိးနဲၣ်သးဒီးပှၤ ဝဲဒၣ်ပှၤလုၢ်တၢ်ဒိၣ်ဒီးနီၤ အသုလဲၤ လဲၤဒိးနဲၣ် လဲၤလၢကျဲဒီးတၢ်ဆါဘျါမ့ၢ်နီၤ, အခီပညီ အဝဲတဂၤန့ၣ် အဝဲ လၢအဝဲခွံဂၤန့ၣ် အဝဲတၢ်ဆါဘျါဒုးအီၤတဖိက့ၤလၢဟံၣ်, တၢ်ဆါဘျါဒုးအီၤတဖိ အိၣ် ယမိၢ်အိၣ်ဖဲလဲၣ် ယမါအိၣ်ဖဲလဲၣ် အိၣ်မ့ၢ်သးထံၣ်ဘၣ်သးဖးယံာ်လံမ့ၢ်နီၤ, တဖိက့ၤလၢအဟံၣ်အဃီ ဘၣ်သးထံၣ်ဘၣ်သးပုၢ်ဝဲၢ်နီၤ, မ့ၢ်ဂ့ၤဘၣ်ဆၣ်သနာ်က့နီၤ ကစၢ်ယွၤထံၣ်ဝဲဒၣ်လၢဝဲတဂၤန့ၣ် ပှၤစၤမရံတဂၤန့ၣ်နီၤ, အဝဲတနီၣ်ထီၣ်ဆိဝဲဒၣ်လၢ ဟံၣ်ဖိဃီဖိဘၣ်, နီၣ်ထီၣ်ဆိဝဲဒၣ်လၢ အနီၣ်ထီၣ်ဆိဝဲလၢ ပှၤလၢမၤဘျါယၤတဂၤ, ပှၤလၢမၤဘျုးမၤဖှိၣ်ယၤတဂၤနီၤ, အဝဲနီၣ်ထီၣ်ဆိဝဲဒၣ်လၢန့ၣ်တဂၤနီၤနီၤ, အဝဲတဖိက့ၤလၢကစၢ်ခရံာ်အိၣ်ဒီး မၢကစၢ်ခရံာ် အဝဲက့ၤချံးလီၤဝဲဒၣ် က့ၤဃ့ က့ၤစံးထီၣ်ပတြၢၤက့ၤဝဲမး, လၢအတၢ်မၤဂ့ၤသ့ၣ်တဖၣ်န့ၣ်မးနီၤ, က့ၤစံးဘျုးစံးဖှိၣ်က့ၤဝဲမး မ့ၢ်တဲဘၣ်ဘၣ်နီၤ, လၢတၢ်န့ၣ်အဃိန့ၣ်လၢ မဟါကီး ဖဲ 8နၣ်ရံၣ် 9နၣ်ရံၣ်န့ၣ် ဒီးမ့ၢ်လၢ ယဃ့တ့ၢ်နီၤ ဟံၣ် အဝဲဒၣ်လါလၢာ်လံ ကဘၣ်ဟ့ၣ်တၢ်ဘူးတၢ်လဲအဃိန့ၣ်ဒီး အဝဲဒၣ် ယဃ့လၢကစၢ်ယွၤဒီး ကစၢ်ယွၤလဲၤထီၣ်ဘၣ်လၢကီၤလၤဝါတဂၤနီၤ, အဟဲမုၢ်နၤတၢ်ခံးနီၤ မံတန့ၢ်အီၣ်တန့ၢ်နီၤ, ကစၢ်ယွၤမၤတၢ်လၢအပူၤဒ်လဲၣ်ဒ်သ့ၣ်ညါဘၣ်နီၤ, လၢတၢ်န့ၣ်အဃိန့ၣ် ယဆိကမိၣ်ကစၢ်ယွၤ ကစၢ်ယွၤမူဝဲအဃိန့ၣ်ဒီး ပဃ့တၢ်ဒီးဒိကနၣ်ဝဲနီၤ, ဒီးဟဲဟ့ၣ်မၤစၢၤဝဲ လၢ သုဘၣ်ဟ့ၣ်ဟံၣ်လဲၤဃီလဲၤဆံးအါလဲၣ်နီၤ, ဝဲဟဲမၤစၢၤဝဲနီၤ, ကစၢ်ယွၤမၤလၢထီၣ်ပှဲၤထီၣ်ယတၢ်ဃ့ဘါထုကဖၣ်အဃိန့ၣ် လၢတၢ်န့ၣ်အဃိ ကစၢ်ယွၤန့ၣ် အချုးဆၢချုးကတီၢ်မး လံာ်စီဆှံတဲဝဲနီၤ, လၢတၢ်န့ၣ်အဃိန့ၣ် တၢ်ဆၢကတီၢ် လါတထီၣ်ဒံးဘၣ်နီၤ အဝဲဒီးဟဲမၤစၢၤဘၣ်နီၤ, ယစံးဘျုးစံးဖှိၣ်ကစၢ်ယွၤဒိၣ်မးနီၤ, လၢတၢ်န့ၣ်အဃိန့ၣ် ကစၢ်ယွၤအမၤတၢ်ဂ့ၤလၢယဂီၢ် ယမ့ၢ်တအုၣ်သးဘၣ်ဒီးနီၤ, ယကလီၤဂာ်ဘၣ်ဖုးပှၤလၢ အဝဲဒၣ် ခွံဂၤ ကစၢ်ယွၤမၤဘျါလၢတၢ်ဆါအၢနီၤ, ထဲကစၢ်ယွၤလိၣ်ဘၣ်ဝဲထဲက့ၤစံးဘျုးအီၤတခါလီၤ, အလုၢ်အပှ့ၤနီၤ, နမ့ၢ်လဲၤတၢ်ဆါဟံၣ်န့ၣ် ကလၢၤဒီဒူၣ်ဒီထၢ တၢ်ဆါဟံၣ်မၤတဘျါဘၣ် ဘၣ်ဆၣ်သနာ်က့ ကစၢ်ခရံာ်အမၤဘျါအီၤနီၤ, ကစၢ်ခရံာ်လိၣ်ဘၣ်ဝဲဒၣ် အဝဲဒၣ်ဖဲဟဲက့ၤစံးဘျုးအီၤ စံးထီၣ်ပတြၢၤအီၤလီၤနီၤ, အမၤဝဲတန့ၢ်ဘၣ်ခွံဂၤန့ၣ်နီၤ, လၢပှၤလၢစၤမရံတဂၤန့ၣ် တဘၣ်ဆဲးဘၣ်ကွၢ်နီၤ, သ့ၣ်ညါတၢ်ဘျုးတၢ်ဖှိၣ်နီၤ, ပကြၢးဒီးကွၢ်လိမးနီၤ အါစုအါဘျီန့ၣ် ပဆိကမိၣ် ယကဲဝဲခရံာ်ဖိ ထံၣ်ဃီယကဲပှၤလီၤစၢၤလီၤသွဲလၢပှၤအံၣ်စရ့လးဖိ12ဒူၣ်န့ၣ် အပၣ်ပဝဲဒၣ်ပှၤကညီနီၤ, ပမ့ၢ်ပှၤဘၣ်ဆိၣ်ဂ့ၤနီၤ, အါစုအါဘျီန့ၣ် ပတၢ်အိၣ်မူ မ့ၢ်လီၤဂာ်ဒ်သိး ပှၤလၢခွံဂၤန့ၣ်ဒီးနီၤ ပဘၣ်ကၠီၤထံနီၤဖးလီၤက့ၤပသးနီၤ, လၢတၢ်န့ၣ်အဃိန့ၣ် လၢကစၢ်ယွၤမၤစၢၤယၤအဃိန့ၣ် ယမ့ၢ်တဟဲအုၣ်သး ယမ့ၢ်ဟဲတတဲအတၢ်မၤဂ့ၤဘၣ်အဃိန့ၣ်နီၤ, အဝဲ ယကလီၤဂာ်ဘၣ်ပှၤခွံဂၤန့ၣ် လၢတသ့ၣ်ညါတၢ်ဘျုးတၢ်ဖှိၣ်ဘၣ် တသ့ၣ်ညါတၢ်စံးထီၣ်ပတြၢၤဘၣ်, ကစၢ်ယွၤမၤဂ့ၤယၤ ယတဆိကမိၣ်လီၤဂာ်ပှၤခွံဂၤန့ၣ်မး ယတဘၣ်သးလီၤဂာ်ဒ်န့ၣ်ဘၣ်အဃိန့ၣ်နီၤ, ကစၢ်ယွၤမၤဂ့ၤယၤအဃိန့ၣ် ယဘၣ်သးအုၣ်သးနီၤ, လၢတၢ်န့ၣ်အဃိန့ၣ် ယတဲကစၢ်ယွၤ နမ့ၢ်မၤတၢ်လၢယပူၤန့ၣ် ယကအုၣ်သးမးနီၤ, လၢတၢ်န့ၣ်အဃိန့ၣ် ကစၢ်ခရံာ်တဲဝဲဒၣ် နသုကမ့ၢ်ပှၤလၢယတၢ်အုၣ်သးနီၤ, ငါ၏သက်သေများဖြစ်ကြမည်နီၤ, လၢတၢ်န့ၣ်အဃိန့ၣ် ပကဘၣ်ကဲပှၤလၢ တၢ်အုၣ်သးလၢကစၢ်ခရံာ်အဂီၢ်, ကစၢ်ခရံာ်အကစၢ်နာ်က့ က့ၤထီၣ်တ့ၢ်န့ၢ်ဘၣ်ပဟံၣ်ပလီၢ်ပကျဲနီၤ, လၢခဲကိာ်ပကက့ၤအိၣ်အဂီၢ် က့ၤထီၣ်လံ, လၢတၢ်န့ၣ်အဃိန့ၣ် အဝဲတအိၣ်ဘၣ်အလီၢ်န့ၣ် ဝဲမၢလီၤက့ၤပှၤ မၢပကဲက့ၤတၢ်အဒ့ၣ်အဒိ, မၢပကဲက့ၤတၢ်အဒိအတဲာ် ဒ်သိးပှၤထံၣ်နၤန့ၣ် မ်တထံၣ်နၤတဂ့ၤ, မ်ထံၣ်နၤန့ၣ် မ်ကမ့ၢ်ပှၤကထံၣ်လၢကစၢ်ခရံာ် လၢတၢ်န့ၣ်အဃိန့ၣ် လၢ ယဘၣ်သးဖးလံာ်စီဆှံဖိတဆၢ လၢကစၢ်ယွၤမၤဘျုးမၤဖှိၣ်ယၤအဃိန့ၣ်နီၤ ယဘၣ်သးဖးလံာ်စီဆှံတဆၢနီၤ, အိၣ်ဖဲဖံလံးပံး အဆၢဒိၣ် 4 အဆၢဖိ 6 န့ၣ် သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ် လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, တထံၣ်တၢ်ထုကဖၣ် ဘၣ်ယိၣ်နီတမံၤတဂ့ၤ, တၢတထံၣ်တၢ်ထုကဖၣ်, ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. လၢတၢ်န့ၣ်အဃိန့ၣ် ဘၣ်ကိၢ်ဘၣ်ဂီၤနီတမံၤတဂ့ၤ, တဲဘၣ်ကစၢ်ယွၤ လၢတၢ်လၢသုအဲၣ်ဒိးမတၤဒ်လဲၣ်. လၢတၢ်န့ၣ်အဃိန့ၣ် ဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးအပူၤန့ၣ် ပကဘၣ်ဃ့ဘါထုကဖၣ်နီၤ. ပအါစုအါဘျီ ပဘၣ်တၢ်သူၣ်ကိၢ်သးဂီၤ ဘၣ်ကိၢ်ဘၣ်ဂီၤန့ၣ် ပချံးလီၤခီၣ်ဃ့ဘါထုကဖၣ်ဘၣ်အါစုအါဘျီန့ၣ် ပသးပ့ၤနီၣ်သး ပလဲၤဆိလၢအဂၤမးနီၤ. လၢယၤန့ၣ် ကစၢ်ခရံာ်အီၤ လၢတၢ်ကိးမံၤဒဲးအပူၤန့ၣ် သုတဘၣ်ယိၣ်တဂ့ၤနီၤ. လၢတၢ်န့ၣ်အဃိန့ၣ် တၢ် ပကဘၣ်ထုကဖၣ်ဆိနီၤ, ဒီးဃ့ကညး, ဒီးအိၣ်ဒီးတၢ်စံးထီၣ်ပတြၢၤ အိၣ်ဒီးတၢ်ဘၣ်စံးထီၣ်ပတြၢၤအီၤနီၤ. လၢတၢ်န့ၣ်အဃိန့ၣ် ဘိးဘၣ်သ့ၣ်ညါယွၤလၢနတၢ်အဲၣ်ဒိးတဖၣ်န့ၣ်တက့ၢ်. နလိၣ်ဘၣ်မတၤလဲၣ် နဘၣ်တဲပျးကစၢ်ခရံာ်နီၤ. လၢတၢ်န့ၣ်အဃိန့ၣ် လၢယလိၣ်ဘၣ်ဝဲဒၣ်ဟံၣ်လဲဃီလဲ ယတမၤတၢ်မၤဘၣ်အဃိန့ၣ် ယမၤယွၤတၢ်ဒီး ယလိၣ်ဘၣ်ဟံၣ်လဲဃီလဲဒီး ယတဲဘၣ်ကစၢ်ယွၤ. လၢတၢ်န့ၣ်အဃိန့ၣ် အခါဘၣ်ဒီး လါတကလၢာ်လီၤဒီးနီၤ, လၢတၢ်န့ၣ် ကစၢ်ယွၤဆှၢဃီၤကီၤလၤဝါတဂၤလၢမုၢ်နၤတၢ်ခံး မံတန့ၢ်အီၣ်တန့ၢ်ဒီး ဟဲဟ့ၣ်ဝဲတၢ်မၤစၢၤနီၤ. ဘၣ်ဆၣ် ကီၤလၤဝါတဂၤန့ၣ် အဝဲသ့ၣ်ညါသးဒ်ယဖိခွါမးနီၤ, တမ့ၢ်သ့ၣ်ညါသးဒ်ယၤဘၣ်နီၤ. ကစၢ်ယွၤထီၣ်ဘၣ်သးဒီး မံတန့ၢ်အီၣ်တန့ၢ်ဒီး ဟဲသံကွၢ်ဝဲဒၣ် ဟဲဟ့ၣ်တၢ်မၤစၢၤမးလၢဟံၣ်လဲဃီလဲနီၤ. လၢတၢ်န့ၣ်အဃိန့ၣ် ယမံမံဂဲၤထၢၣ်လၢ 1 နၣ်ရံၣ်ဘျဲၣ် 2 နၣ်ရံၣ်ဒီး ယရ့သးဒီးကစၢ်ယွၤဝံၤလီၤဒီး ဖးလံာ်စီဆှံ ရ့သးဒီးကစၢ်ယွၤ ရ့သးဒီးကစၢ်ယွၤဒီးနီၤ, ယနီၣ်ထီၣ်က့ၤကစၢ်ယွၤ ယရ့ရ့ဒၣ် ယအိၣ်ပတုာ်ထုးဒ်အီၤ, ယဆၢထၢၣ် ယအိးထီၣ်မ့ၣ်အူ, ဝဲဒၣ်ယအိးထီၣ်မ့ၣ်အူခဲလၢာ်ဝံၤလီၤဒီး ယဘၣ်သးအုၣ်သးဒီး ယကအုၣ်သး အိၣ်ဖဲဒီးတဲဒ်ကစၢ်ယွၤဒီးဝံၤလံမး, ဘၣ်ဆၣ်ယကအုၣ်သးလၢယကတဲဒီးပှၤအဂၤလီၤဒုဒီး အခါမုၢ်နၤတၢ်ခံးလီၤ နကလဲၤလၢပှၤဟံၣ်ပှၤအဲၣ်ဝဲသ့ၣ်လၢပှၤမံပှၤဂဲၤမ့ၢ်ယၤ, လၢတၢ်န့ၣ်အဃိန့ၣ်ဒီး ကစၢ်ယွၤမၢယအုၣ်သးဒီး ယကဘၣ်အုၣ်သးနီၤ, တၢ်လၢအဝဲမၤတၢ်ဂ့ၤတၢ်သ့ၣ်တဖၣ်န့ၣ် ယကဘၣ်တဲနီၤ. လၢတၢ်န့ၣ်အဃိန့ၣ်ဒီး နလဲၤတဲနလဲၤလၢပှၤဟံၣ်တသ့ဒီး နကဘၣ်ဆီလီၤဒီးန phone ဖျၢၣ် နကဘၣ်အုၣ်သးန့ၣ်နီၤ, ဒီပုၢ်ဝဲၢ်လၢ မံတန့ၢ်နီၤ, ဒီပုၢ်ဝဲၢ်လၢအဝဲဒၣ်မံဒီးနီၣ်သးလံတဒူၣ်န့ၣ်ဒီးနီၤ, လၢဘၣ်တနီၤနီၤဒီးအိၣ်လၢကီၢ်အဂၤဒူၣ်န့ၣ်ဒီး အဝဲဒၣ်ဘၣ်လၢအသုတမံဒံးဘၣ်ဒီး ပအုၣ်သးဘၣ် ပတဲဘၣ်အီၤကစၢ်ယွၤအတၢ်မၤဂ့ၤ, ကစၢ်ယွၤမၤဂ့ၤယၤဒ်လဲၣ်, ယတဲဘၣ်အသု, အုၣ်သးဘၣ်လၢကစၢ်ယွၤမၤတၢ်မၤဂ့ၤန့ၣ်လီၤ. လၢတၢ်န့ၣ်အဃိန့ၣ် ကစၢ်ယွၤလိၣ်ဘၣ်ဝဲဒၣ်နီၤ, ကစၢ်ယွၤမၤတၢ်ဒီးပှၤ, ဒ်သိးပှၤဘၣ်တၢ်ဆါအၢ အဂၤ 10 န့ၣ် လၢတဂၤဧိၤ, ဟဲက့ၤလၢကစၢ်ယွၤအိၣ်ချံးလီၤခီၣ်စံးထီၣ်ပတြၢၤကစၢ်ယွၤ, စံးဘျုးစံးဖှိၣ်က့ၤဝဲ, ကစၢ်ယွၤလိၣ်ဘၣ်ဝဲဒ်န့ၣ်မးနီၤ, တလိၣ်ဘၣ်ဝဲဒၣ် နစ့ တလိၣ်ဘၣ်ဝဲနီတမံၤဘၣ် လိၣ်ဘၣ်ဒၣ်နီၤ, ဟဲက့ၤဒီးစံးဘျုးစံးဖှိၣ်န့ၣ်လီၤ. လၢတၢ်န့ၣ်အဃိန့ၣ် လၢမုၢ်တဟါညါအံၤ ယတၢ်အုၣ်သးဒုးမ့ၢ်ဝဲဒၣ်လၢ ကစၢ်ယွၤမၤဘျုးယၤနီၤ, ယမ့ၢ် ကစၢ်ဒ်ကစၢ်ယွၤကလုၢ်ကထါတဲဝဲအသိးနီၤ, နမၤယွၤတၢ်ဒီး ကစၢ်ယွၤဒီးအဝဲဒၣ်ဟံးမူဒါလီၤမးနီၤ, လၢတၢ်န့ၣ်အဃိန့ၣ် စံးဘျုးဒီပုၢ်ဝဲၢ်ကိးဂၤဒဲးလၢအဝဲ ကနၣ်ယတၢ်အုၣ်သးနီၤ, လၢတၢ်န့ၣ်အဃိန့ၣ် ယနာ်က့ၤ ယမ့ၢ်တတဲဘၣ်ကစၢ်ယွၤအတၢ်မၤဂ့ၤဘၣ်ဒီး ယမံတန့ၢ်ယဘၣ်နီၤ, ပထၢလၢ 1 နၣ်ရံၣ်ဘျဲၣ် 2 နၣ်ရံၣ်နီၤ, အိ ယကဘၣ်တဲကစၢ်ယွၤအတၢ်မၤဂ့ၤခါအံၤနီၤ, ဘၣ်မနုၤဒီးကစၢ်ယွၤမၤတၢ် တုၤဒၣ်တၢ်လၢကီၤလၤဝါလၢပတသ့ၣ်ညါဘၣ်တဂၤနီၤ, အိၣ်ဟဲဟ့ၣ်ဝဲဟံၣ်လဲၤဃီလဲၤလီၤပ လၢတၢ်န့ၣ်အဃိန့ၣ် ဘၣ်ဆၣ်ဒီး နမ့ၢ်ဆိကမိၣ်ထီၣ်ဃဲးဃဲးဒီးလီၤဆီမးနီၤ, ဘၣ်ဆၣ်သနာ်က့ တမ့ၢ်တၢ်လီၤဆီဘၣ်နီၤ, ဘၣ်မတၤလဲၣ် ပဃ့တၢ်လၢကစၢ်ယွၤမးနီၤ, ကစၢ်ယွၤဧၢ လါလၢာ်လံ ယလိၣ်ဘၣ်ဟံၣ်လဲၤဃီလဲၤနီၤ, ယမၤနတၢ်နီၤ, ယတမၤဟီၣ်ခိၣ်တၢ်မၤဘၣ်အဃိန့ၣ် နရ့ထီၣ်ယၤလၢယမၤနတၢ်နီၤ, လၢတၢ်န့ၣ်အဃိန့ၣ် အဝဲဒၣ် နရ့ထီၣ်ယၤလၢယမၤနတၢ်အဃိန့ၣ်ဒီး ယဟံၣ်လဲၤဃီလဲၤ ဒီး နဘၣ်ဟံးမူဒါမးနီၤ, လၢတၢ်န့ၣ်အဃိန့ၣ် အဝဲဒ်သိးအကလုၢ်ကထါတဲဝဲအသိးန့ၣ်ဒီး အဝဲမၤလၢထီၣ်ပှဲၤထီၣ်န့ၢ်ယၤအဃိန့ၣ်ဒီး ယစံးဘျုးစံးဖှိၣ်ကစၢ်ယွၤ, ယစံးဘျုးစံးဖှိၣ်စ့ၢ်ကီး ကီၤလၤဝါတဂၤန့ၣ် လၢပတသ့ၣ်ညါဘၣ်ဒီး ဟဲဟ့ၣ်ပှၤဟံၣ်လဲၤဃီလဲၤန့ၣ်လီၤ. ဒ်သိး လီၢ်ခံကတၢၢ်ယဝဲဒၣ်ဖဲ ဖံလံးပံး ဆၢဒိၣ် 4 ဆၢဖိ 6 န့ၣ် ယကဖးက့ၤတဘျီဒီး ယကမၤကတၢၢ်တၢ်အုၣ်သးန့ၣ်လီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲး လၢတၢ်ထုကဖၣ် ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤအဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုအဲၣ်ဒိးတဖၣ်ခဲလၢာ်တက့ၢ်. တၢ်လၢပလိၣ်ဘၣ်တဖၣ်သ့ၣ်တဖၣ်န့ၣ် ပဃ့တၢ်လၢကစၢ်ယွၤဒီး ကစၢ်ယွၤ ဒိကနၣ်ပတၢ်ထုကဖၣ်န့ၣ်လီၤ. စံးဘျုးစံးဖှိၣ်ဒီပုၢ်ဝဲၢ်ကိးဂၤဒဲးလၢ ဒိကနၣ်ယတၢ်အုၣ်သးန့ၣ်လီၤ. ယွၤဆိၣ်ဂ့ၤသုကိးဂၤဒဲး.